စဝးဒံခး ဂီၤနံၤဟါတဂ့ၤ FC လီၤအဲၣ်ဒိးပရ့သး ဒိတၢ်ဂ့ၢ်ကိးဂၤကိးဂၤနီၤ. ဘၣ်ဆၣ်ဒီး ဖဲအီၣ်မူးန့ၣ်ဒီး လၢမူကီးဒီး ပဒိဝံၤတဝီလံ အခါဒီး ဘူးထီၣ်လံနီၤ. ဘူးထီၣ်လံဘျီန့ၣ် မၤသးမုၢ်ဒီးထီထီၣ်လံဒီး လီၤဘဲထီၣ်ကဖီလီၤပူၤလံ. ဒီခွါနသုဝဲမၤသးကလီၤဘဲလံယၤ ဆီလံဧါ. လဲၤမ့ၢ်တုၤဒီး ဝါကၠီနီၤ လၢပယီၤဝါကၠီလီၤနီၤ. ကၠီလီၤကါကစၢ်နဝဲ လီၤဘဲလံယၤ ကျးလီၤနီၤ ဘၣ်ကျးဒီး တၢ်ကျး ကျးပိာ်မုၣ်မ့ၢ်ကျးမ့ၢ်လဲၣ်. ပှၤဖးသိၣ်အမူကီးဒီး ဖးသိၣ်အမူကီးန့ၣ် ကျးကျီ ကျးကျီ ကျးဖုး ယါဖုး ကျါဖုး န့ၣ် ဒိၣ်ပၠးဘၣ်တဲဝဲနီၤ မ့ၢ်ယၤဘၣ်နီၤ ပၣ်ဘၣ်ယၤ အန့ၣ်ယဂုာ်တၢ်ဘျီညါ မ့ၢ်န့ၣ် ခါသ့လး ခါသ့လးလီၤ တဲဝဲကဲကၠီတကးဒိၣ် မဲၢ်လးမုၢ်န့ၣ်နဲၣ် ရိလၢနါဘူၣ်ဘၣ်ကၠါန့ၣ်ဒီး တီဒီးတဖုသီခါ တဖုသီခါအံၤလီၤ တဲအံၤသိၣ်ပှ့ၤ မ့ၢ်မ့ၢ်သး သိၣ်ပှ့ၤ 50 ဝဲလၢ ခံပလ့ဒီးဝံၤလိၤ ခံပလ့ မူၤဒီးဒိၣ်ဆံးဒိၣ်ဆံးဒီး လီၤညါက့နၤ ဆိကမိၣ်သးန့ၣ် လီၤညါက့မ့ၢ်နဲၣ် ဝံၤက့ သိၣ်ပှ့ၤတအိၣ်က့ ပှၤတဲဝဲဒၣ်န့ၣ် ပမၢနဟးတၢ်ပှၤအဲၣ် နနၢမူက့ၤယီညါ ဃးဃ့လံဒီး တမ့ၢ်နၢမူန့ၣ် ပှၤတနၢမူဘၣ်ဂၤဘၣ်ထံၣ်အတီနၤလၢပှၤအဲၣ်နီတဘၣ် လၢခံအဆှါလီၤက့ၤနၤ ဟ့ၣ်က့ၤန့ၣ်သိၣ်ပှ့ၤလံလံ တၢ်န့ၣ်ပှၤတဲဝဲ တမၤတိၢ်တိၢ်မၤထးအီၣ်ထးန့ၣ် နကတီမးခီလီလီ နတဘိလီၤနသိၣ်ပှ့ၤနဟးကဲဧါန့ၣ် ပနၢ်ကလီၤ ကဲကပ့ၤမ့ၢ်ဒီး ဆူညါပီထံအါလၢလိၤကၠီယဲ မ့ၢ်ယန့ၣ်မၤသူပံၤဘၣ်မ့ၢ်ယဲန့ၣ် တၢ်န့ၣ် တဲဘၣ်ဘၣ် ဘၣ်အိၣ်ဒူဒူယၤအိၣ်လၢနၤ အိၣ်ကစၢ်အိၣ်လၢလၢနကျါန့ၣ် တၢ်ကျါဘၣ်ဆါပှ့ၤဒိၣ်ဂၤ လီၤဂီၢ်မ့ၢ်တလ့ၤဘၣ်နၤ နကအိၣ်ဆၣ်ဘၣ် မ့ၢ်ကသိးလၢနၤတဲဘၣ်ဘၣ် ဝံယၤခါအီၤမီ ဘိးထီၣ်ဃီသးသၢသးယီထီၣ်ခီတပျၢ် ကျါလီၤဃီသး ကဲ တမူတကိး နံၤညါယတိၢ်ဒီး ယတကိးခံဂၤသၢဂၤဘၣ်ဖးန့ၢ်လီၤနီၤ, အတဲဒၣ်ထံဆးလီၤ ယကနၣ်မုာ်ကီးထံၣ်ဒီး ဖးန့ၢ်ဘၣ်ဘျီညါ ဖးဆွံက့ၤ ဖးဆွံ ဖးဆွံက့ၤ ဖးဆွံမး ဖးဆွံ တၢ်လၢနမံၤ ပမ့ၢ်မံၤတမါန့ၣ် ဖးန့ၢ် တၢ်လၢမံၤတဂၤန့ၣ် ဖးဆွံဒီး ဖးဆွံဒီး ယန့ၣ်ယနၢ်မုာ်လဲၣ်ဒိၣ်ယဲ နၢ်မုာ် ဝဲလီၤယိဒိၣ်လၢ မ့ၢ်ဧါ, ဆိကမိၣ်တၢ်ထိးလၢသးဖးန့ၢ်သးနီၢ်ဆံးခါ သးနီၢ်သးဖးဆွံထီၣ်က့ၤ, ယကးဖါတံၢ်လၢချၢဒံးက့ၤဘၣ်, ပတဲအီၤဒီးဖါတံၢ်, လီၤယလီၤနမံၤကလၢကျဲးစၢး, နတမံၤလၢဒၢးလၢ, အါ မံၤဖးန့ၢ်ဘၣ်အါလံဘၣ် မံၤဖးဆွံက့ၤဘျီဘျီဒီး, ပှၤကိးဂၤထိးဖးဆွံက့ၤ တဲတၢ်သ့မးတမူတကိးပှၤ, ဘၣ်တဂၤ, အဝဲနီၤ ဒီခွါဂၤအိၣ်လၢဝါဒိၣ်ကျိနီၤ, ဒီဒိၣ်ဒီးပှၤတီၤပျၢ်ဒ့ ပှၤတီၤပျၢ်ဒ့ ပှၤဒိၣ်ဝါဒိၣ်ကျိတိဝဲသးန့ၣ်ဒီးမးယၤ, အိၣ်လၢတီၤပျၢ်ဒ့န့ၣ် ဟဲဒီဒိၣ်န့ၢ်ဆူၣ်အတၢ်လၢအထးခိၣ်သ့ တၢ်ပှၤတီၤပျၢ်ဒ့အထးခိၣ်သ့မ့ၢ်န့ၣ်, တဲဘၣ်မ့ၢ်အသ့ယၤ, သ့ပူၤဝဲလဲၣ်, သ့ဒိၣ်အသ့ဆံးမးန့ၣ်, သ့ဘၣ်, မ့ၢ်ဒၣ်စုရူၤခီၣ်ရူၤယန့ၣ်, အအိၣ်ဒီးဘၣ်, မ့ၢ်စုရူၤခီၣ်ရူၤအိၣ်ဒီးဘၣ်ဒီး, သ့ဘၣ်စုဒီးပှၤတၢ်မနုၤမနုၤဘၣ်, ယဘၣ်ကွၢ်ဟုၣ်လီၤလဲၣ်, ဘၣ်စၢဃာ်တံၢ်ဂၤဒီး, ဘၣ်စၢဃာ်တံၢ်, ဒီးညီနုၢ်န့ၣ် ဒိၣ်နဝဲလိၣ်, ဖးလံကျိ, ဒိၣ်ဘၣ်လံကျိဆံးဒီးန့ၣ်, နဝဲလိၣ်ညီဘှီဘၣ်ကိးမးဒိၣ်, ဒ်န့ၣ်, အသိၣ်ဘၣ်ကိးဒိၣ်မးန့ၣ်, ယန့ၣ်ဒ်သိးသိးလဲၣ်နီၤ, ဒ်သိးဘၣ်, ဒီးဒိၣ်ဒ်သိးသိးလဲၣ်ဒိၣ်အါနၤ, ဒီးဒိၣ်န့ၣ်သးဘၣ်အံၤကိးလဲၣ်ဒ်သိးလီၤ, တၢ်လိာ်ကျဲဒ်ခံလီၤ, ခံနၤခံဘၣ်, အကျါတသ့တမၤကိးတဖျၢၣ်တၢ်လီၤ, ဒီခွါဧၢ, တဘျီညါဒုး, ဘူးလီၤလံနီၤ, ဘူးလီၤလံခိၣ်ဃိန့ၣ် ဘၣ်ဒီးတၢ်သူနၢမူတုၤဝဲလၢနၤဒ့ခိၣ်လံ ဝံၤဘျီန့ၣ် ပကလဲၤလၢန့ၣ် ပကတိၤလဲၤ, မုၣ်ကမဲဖိ မုၣ်ကနီၤဖိ ဘၣ်ဒီးကအိၣ်ဒီဒူၣ်နီၤ, မုၣ်ကမဲဒုးဖိအိၣ်ဒၣ်, မုၣ်ကနီၤဒီးဖိဒံးဘၣ်, မုၣ်ကနီၤဖိယၤန့ၣ် အဖိဘၣ်, လၢမုၣ်ကမဲဖိဒၣ် မုၣ်ကမဲဖိယၤ, ဖိမ့ၢ်မုၢ်အခွါယၤဘၣ်ယဘၣ်, ပှၤယဒိၣ်ဂၤတမူတကိးန့ၣ် စးထီၣ်ခီၣ်ထံးဖိန့ၣ် စးထီၣ်ဝဲလဲၤပြဲယနီၤ, ထံယွၤတနီၤလဲၤလံဘၣ်နၤဝဲ ပှၤဒိၣ်လၢဂၤနံၤဝဲကရဲကရဲကရဲ, တဲလီၤ, ပကတိၤလၢယဒိၣ်ဂၤ, မ့ၢ်တဲအဝဲတဲဂၤလၢ ဒိၣ်ဒိၣ်ပှၤလဲၤလဲၤ, ဒိၣ်ဘၣ်, တဲပသးလၢကနၣ်မုာ်ညါ, တဲတၢ်ဖဲကတိၤလီၤနီၤ, ပဘၣ်သ့ၣ်မ့ၢ်တိၤနာ်က့ၤ, အတယွ့လၢၤဘၣ်နီၤ, ကွၢ်လၢကတိၤလီၤနီၤ, နၢ်လိၤကိးဂၤ, နၢ်လိၤကိးဂၤ, ဘၣ်ကွၢ်ဟုၣ်န့ၣ်, ကွၢ်ဟုၣ်န့ၣ်ဘၣ် တၢ်န့ၣ် မ့မ့ၢ်တဲခီဒီး တၢ်တဲကွၢ်ဟုၣ်ယၤဃီတဲဘူၣ်ဘၣ် တဲကွၢ်ဟုၣ်နၤ. တၢ်အယဲၢ်ဒိၣ်ဝဲ တၢ်လၢပှၤနၢ်လိၤမ့ၢ်နကိးလၢနၢ်က့ၣ်တသ့မ့ၢ်န့ၣ် အနၢ်လိၤဒီးလိၤဝဲန့ၣ်နီၤ. ဒ်သိးအဝဲဂၤဒီး ဖီတၢ်တူၢ်ဒီး ပှၤတအီၣ်ဒံးဘၣ်ဒီး ပှၤတခိၣ်ဝဲ အဖိလံၤကျါဆိကမိၣ်တၢ်အီၣ်ဒံးဘၣ်မ့ၢ်န့ၣ်. မ့ၢ်ဝဲ. ဖိလံၤခီနၤဝဲန့ၣ် အဝဲခီမ့ၢ်တၢ်ပှၤအီၣ်ဒံးဘၣ်ဒီး ပှၤအီၣ်ခိၣ်လၢကၤအီၣ်ဒၣ်ညါပှဲၤ တုၤလၢခါအီၣ်ဘၣ်မ့ၢ်ဂီၤ ပတဲအီၤဖျီမူခိၣ် ပှၤဖိသၣ်တၢ်ကံၣ်ဒုးဖံးဘၣ်ဂၤလီၤ ပတဲမ့ၢ်အီၣ်ဒံးဘၣ်ဒီး သ့ၣ်ညါလဲၣ် ပအီၣ်ခိၣ်တၢ်မူၤမး တၢ်မၤဂ့ၤလၢလဲၣ် တၢ်ပျီမၤ တဲပအီၣ်ဒံးဂီၢ် အီၣ်ဒံးဂီၢ် ကွၢ်ဃုဃုအီၣ်ဃုဃု အီၣ်ဒံးတဂီၢ် ပှၤတအဲၣ်ဒံးဘၣ် တၢ်န့ၣ် အတၢ်မၤတၢ်ဂီၢ်ဒီးကွၢ်. အမၤဝဲ. ပဆိကမိၣ်ပှၤလီၤတံၢ်တၢ်န့ၣ်ဒိၣ် ပဆိကမိၣ်အိၣ်ခွဲးအီၣ်တၢ် သရၣ်အိၣ်ဖဲန့ၣ်ဂၤမ့ၢ်တဲအီၣ်ဒံးအီၣ်ဘၣ် ပဆိကမိၣ်. တဲသးပှၢ်ဘၣ်တၢ်လၢကူၣ်ဒိၣ်. မ့ၢ်သ့ၣ် ကွၢ်ခီခီအီၣ်ခီခီတဂၤ တုၤလၢပအီၣ်ကလၢလိၤဖဲန့ၣ်. ဆီခံထိတအီၣ်ဘၣ် ဖိသၣ်အီၣ်ဘၣ်ဒီး ဆီကထီဖိသၣ်အီၣ်ဘၣ်ဒီး အီၣ်နၢ်တီၢ် ဆီခံထိလၢသးခိၣ်ဖိ. တၢ်ကူၣ်အီၣ်ဝဲန့ၣ် တဲဖိသၣ်န့ၣ် ဖိသၣ်အီၣ်ဘၣ်. ဆီခီန့ၣ်အီၣ်ဟးဆူ ဆီခိၣ်သၣ်ဃံန့ၣ် အီၣ်လုၢ်မိၢ်လုၢ်ပၢ် ဆီကထီနၢ်တီၢ် ဆီပှ့ၤအီၣ်ဘျၣ်ဆှါတယုၢ်ဘၣ်ဒီး အီၣ်လၢလိၤန့ၣ် အိၣ်နီတမံၤလၢၤ ဆီဘ့ၣ်န့ၣ် အီၣ်တဂ့ၤဘၣ် အီၣ်တ့ထီၣ်ဃၢၤတလဲၤဘၣ် တဲတၢ်ဒွၣ်တဂ့ၤဘၣ် တဲတဲဘၣ်လၢလိၤဖဲန့ၣ်. အီၣ်ကနၤတဂၤန့ၣ် တဲဝဲဒၣ်ပှၤတဲလၢဝံၤဒီး လၢညါတၢ်သ့ၣ်ညါဝဲန့ၣ် တၢ်ဆၢဝဲတဲဝဲ တၢ်ခိၣ်ဃံတၢ်အိၣ်န့ၣ် အခိၣ်ဃံဖီနၤခီလီၤ အညၣ်လၢတၢ်ဆၢအိၣ်န့ၣ်တဲဝဲ ဘၣ်မ့ၢ်မ့ၢ်တၢ်ထံၣ်ဝံၤလၢညါယၤ. ခိၣ်ဖိန့ၣ် ညီလၢညါဒွးဘၣ်ဃးအိၣ်ထီၣ်ဒိၣ် အိၣ်ထီၣ်. နဝဲတဲဝဲဒွးတကွၢ်တၢၢ်န့ၣ် တၢ်ကၠိမုၢ်နီၤ ဒီးကစၢ်ယွၤခီတနာ်ဘၣ်န့ၣ် ပဒ့အုၣ်ဝဲနီၤ. တၢ်လီၢ်ပှၢ်လဲၣ်ပူၤ. ပှၢ်လဲၣ်ပူၤ အိၣ်ထီၣ်ပှၢ်န့ၣ်. လၢဂ့ၤတဖုညါ ပတဲပှၢ်လဲၣ်ပူၤနီၤ တရဝၤ အိၣ်တ့ၢ်တဂၤလံၤန့ၣ်လံၤနၤလၢာ်ဒီးပှၤကညီဒ် ကွၢ် တၢ်ခံဂၤလံၤန့ၣ်လံၤနၤက့ၤနကွၢ်. တဝဲလၢဂ့ၤလီၤ. အဂ့ၤကပတဲလဲၣ်ဘၣ်ဒီးအိၣ်တ့ၢ်တဂၤ အဝဲပှၤခံဂၤလီၤ. အိၣ်က့ၤန့ၣ် လီၤတံၢ်လီၤဆဲးကလဲာ်ဒိၣ်န့ၣ် ဒိလံဆီလၢလဲၤယၤဘၣ်ဘၣ် လၢပှၤဒိကျီၢ်ဂၤဘၣ်ကလံကျိတဂၤ တဲဘၣ်ဘၣ် နီၢ်ကါကစၢ်န့ၣ် ကလံၤလံၤ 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 အမၤတဂ့ၤ. ခွဲးတံၢ်ကစီၤသးတဂ့ၤ တၢ်တဲလိာ်သးလၢတခွဲးတံၢ်လီၤဘျီညါန့ၣ် တံၢ်သွံလီၤကသးရဲညါန့ၣ် တၢ်ပကွၢ်ဝဲလၢမဲာ်သၣ်ဂ့ၤခါ မ့ၢ်ညါပကွၢ်လၢစုဟူမး. ခွဲးတံၢ်ဝဲထံၣ်ဝဲ. ထံၣ်ဝဲ ဘျီညါဘံၣ်သွံလီၤကသးရဲ. တၢ်ကူၣ်လၢ တၢ်ကူၣ် တၢ်ပှၤနီၢ်ဒိၣ်နီၢ်ဘၣ်လၢကူလဲၣ် ဖိသၣ်တဟီၣ်ဂုာ်ဂုာ်မးလီၤ. နဝဲဂၤတဲဝဲလဲၤကျီသ့ၣ်ခံဘိကဲဃာ်နၤ ဘၣ်ဃး တဲလဲၤကျီသ့ၣ်ခံထံသ့ၣ်ခံဘၣ် န့ၣ်ကီးပှၤမၢလၢစံၣ် တၢ်န့ၣ် တၢ်ကူၣ်လၢပှၤအိၣ်လၢ အိၣ်ကိးမံၤလီၤ. သ့ၣ်ခံဘိတဲဒၣ်တံၢ်တဲဒၣ်ကဲဃာ်နၤတဲဒၣ် တၢ်တဲန့ၣ်နၢ်ပၢၢ်ဝဲသ့ဧါ. ပှၤမုၢ်လၢ်လၢစံၣ် လဲၤလဲၤဝဲဒၣ်ပၢၢ်ထီၣ်တဲသ့ၣ်ခံန့ၣ် ပှၤဟဲဖိဒိၣ်တဲဒၣ်. တၢ်န့ၣ် ပှၤတဲမၢစံၣ်ဒီးတဲဒၣ်န့ၣ် တၢ်ဝဲန့ၣ်. တၢ်သ့ၣ်ညါဝဲ. တၢ်သ့ၣ်ညါဝဲ. ကဲတမူတကိး ပှၤခံဂၤဒ်တဲတၢ်ဂ့ၤမး တဲသ့တန့ၣ်ကျါ ဘၣ်တၢ်တဲတလၢာ်ဝဲ ယကမၤကတၢၢ်ဘၣ်ယိၤ အဝဲဖိတတီၤဖိလီၤနီၤ မၤဘၣ်ယမိၢ်လီၤနီၤ. တမူတကိးသ့ၣ်နီၤ ဘၣ်ဆၣ်ဒီးပဟဲဒၣ်တတုၤဒံးဘၣ် ဒီးပှၤခံဂၤန့ၣ် တဲဒၣ်တကနၣ်မုာ် ယကနၣ်မုာ်မုာ်မုာ်ဒီး ဂ့ၤကဒံဂ့ၤကဒါ န့ၢ်ကဒါတကါလီၤနီၤ. မုၢ်သးအီဝဲပှၤ လီၤဘ့ၣ်ဝဲလံ လဲၤမ့ၢ်တုၤဒီး ကယၤလီၤ. တမူတကိးန့ၣ် ကမၤ ကအိၣ်မတုာ်ဖဲအဝဲတတီၤဖိနီၤ. ဘၣ်ဆၣ်တမူတကိးလၢကွၢ်တၢ်မူ တမူတကိးလၢဃ့ၢ်ဃ့ၢ်ဘၣ်ယၤ စံးဘျုးစံးဖှိၣ်သုလၢယီၤဒီးက့ၤ FC ကွၢ်နီၤ နသုမၤသုအီၣ်အိၣ်ဆူၣ်ချ့ဝဲဒီး bye bye.